နံၤလၢဂ့ၤကိးဂၤဒဲး, တနံၤညါအံၤန့ၣ် ပကမၤလိအဝဲတၢ်မၤလိ လၢအဘၣ်ဃးဒီး အဝဲပတ့ ပကတ့ဝဲဒၣ် လံာ်တၢ်ဟ့ၣ်လၤကပီၤသ့ၣ်, ပကထုးထီၣ်လၢအိၣ်ဒီးပှၤမံၤပှၤသၣ် တၢ်မၤနီၣ်မၤဃၣ်သ့ၣ်တဖၣ်န့ၣ်မး. ဝဲန့ၣ်မး အဝဲပကတ့အီၤလၢ Microsoft Word လၢန့ၣ် ပကအိၣ်ထီၣ်ဝဲဒၣ် Microsoft Word, ပတ့အီၤလၢ န့ၢ်အကလုာ်ကလုာ် သနာ်က့ ပကတ့အီၤလၢ Microsoft Word နီၤ. တဘျီညါအံၤ ပကဆီၣ်ဝဲဒၣ်လၢ layout, ဒီးအဝဲပကကွၢ်လံာ်ကဘျံးအံၤန့ၣ် ပကမၤလီၤဆံးကွၢ်ဝဲဒၣ် zoom တကဲး အဝဲလံာ်ကဘျံးန့ၣ် အိၣ်လၢအဆၢထၢၣ်, ဒီးပကဆီၣ်ဝဲဒၣ် orientation, လၢ layout ဖီလာ်ဖဲန့ၣ် orientation ပကဆီၣ်ဝဲဒၣ် landscape, လံာ်ကဘျံးန့ၣ်အိၣ်လၢမ့ၢ်လၢတပၤ, ဒီးပကဆီၣ်ဝဲဒၣ် margin ပကဃုထၢဝဲဒၣ် narrow နီၤ. မ့ၢ်ဝံၤဒီး ပက hide ဝဲဒၣ် Microsoft Word တကဲး, ဒီးပကအိၣ်ထီၣ်ဝဲဒၣ် Google Chrome နီၤ. Google Chrome ဘျီန့ၣ် browser တခါခါမး, မ့ၢ်ဝံၤဘျီပကဃုဝဲဒၣ် အဝဲ border art လၢ internet ပူၤမး. မ့ၢ်ဝံၤန့ၣ် ပကဒိလီၤဝဲဒၣ် vector border art, အဝဲပကဒိလီၤ border art သ့န့ၣ်ကလီၤနီၤ. အဝဲမ့ၢ်ဝံၤန့ၣ် ပကဃုကွၢ်ဝဲဒၣ် border art တခါနီၤ, ကွၢ်လၢပဘၣ်သးန့ၣ် အဝဲ ဆီကွၢ်တခါအံၤ လၢအံၤ အဝဲဒၣ်ဘီဘီခါအံၤ ပကသူကွၢ်အီၤ, ပကွၢ်အီၤမး, အဝဲအမ့ၢ်ဂ့ၤဒီး ပကဟံးအီၤ, ပမ့ၢ်ဟံးအီၤန့ၣ် ပကဆီၣ်ဝဲဒၣ် right click, မ့ၢ်လီၤပကဆီၣ်ဝဲဒၣ် save as, save image as နီၤ. မ့ၢ်ဘျီ ပကဃုထၢန့ၢ်အီၤ ပကပာ်တၢ်လီၢ်ဖဲလဲၣ်, မ့ၢ်ဝံၤဘျီ ပကကွဲးန့ၢ်က့ၤအီၤအမံၤတဖျၢၣ်ဃီနီၤ. ခဲအံၤကွဲးလၢ A သၢဖျၢၣ်လၢ desktop ပ save မ့ၢ်ဝံၤဒီး ပကပဲာ်ကွံာ်, ပကက့ၤလၢ Microsoft မ့ၢ်ဝံၤဘျီန့ၣ် ပကဆီၣ်ဝဲဒၣ် insert, insert မ့ၢ်ဝံၤ ပကဆီၣ် picture, picture ဘျီန့ၣ် အဝဲပကဃုထၢတၢ်ဂီၤ, မ့ၢ်ကယ save လၢ desktop, desktop ဆီၣ်လီၤ desktop မ့ၢ်ဝံၤဘျီ ဟ့ၣ်အမံၤ A သၢဖျၢၣ်ခဲအံၤ click အီၤ ဘျီဒုးဆီၣ်ဝဲဒၣ် insert ဘၣ်ဟဲနုာ်လီၤလံ, ဟဲနုာ်လီၤ ပကထုးလဲထီၣ်, ထုးလဲထီၣ်, အစ့ ထွဲတစဲး, အဝဲ ထုးလဲထီၣ်တန့ၢ်လၢၤဘၣ်, ဒီးကသုးထီၣ်သုးလီၤ တန့ၢ်ဘၣ်အဃိသတးန့ၣ် ပကဃုထၢန့ၢ်အီၤလၢ rest tab ဖဲအံၤ ပကဆီၣ်န့ၢ်အီၤလၢ behind text နီၤ, ဆီၣ်န့ၢ်အီၤ behind text အဝဲန့ၣ်ပသုးထီၣ်သုးလီၤန့ၣ် ဒီးပကထုးလဲထီၣ်န့ၢ်က့ၤအီၤ, ဒီးပကကွၢ်တယာ်န့ၢ်လံာ်က့ ဒီးထုးလဲန့ၢ်အီၤဒ်လံာ်က့အိၣ်အသိးမး. မ့ၢ်ဝံၤ ပမ့ၢ်ကမၤလီၤမၢ်ဝဲဒၣ် လံာ်အဝဲတၢ်ဂီၤအ background န့ၣ် ပကဆီၣ်ဝဲဒၣ် background, ဝဲဒီးပက အဝဲ ကွၢ်ဝဲဒၣ်တၢ်ဂီၤတဘ့ၣ်အံၤ ပကထုးလဲန့ၢ်ဒီး အ frame ခါအံၤတကဲး ထုးလဲအစ့ထွဲဖီခိၣ်ဖီလာ်မး, လွံၢ်ဘၣ်လၢတဘျီဃီလီၤ. ထုးလဲဒီးမ့ၢ်ဝံၤန့ၣ် ပကကွၢ်တၢ်ဂီၤ အဝဲန့ၣ် ပကထံၣ်ဝဲအဘီခါန့ၣ် ဖျါထီၣ်သနာ်က့ဒီး အဝဲအဝါရၢန့ၣ်အိၣ်တ့ၢ်ဒံး, ဒီးပကထုးလဲထီၣ်ကွၢ်အီၤ ပကွၢ်အဝါရၢအိၣ်တ့ၢ်ဒံးအဃိသတးန့ၣ်နီၤ ပကဃုထၢန့ၢ်ဖဲအံၤ mark area to remove ခါအံၤတထံၣ်, ပကကလဲလီၤန့ၢ်အီၤ မ့တမ့ၢ်ဆွဲလီၤန့ၢ်အီၤလၢအဝါခါလၢ တထံၣ်တထံၣ်န့ၣ်နီၤ. ပကမၤန့ၢ်အီၤခဲလၢာ်, အဝဲန့ၣ်ကဲဝဲဒၣ်ပမၤလီၤမၢ်ဝဲဒၣ် အဝဲအ background နီၤ. ခဲအံၤန့ၣ် အဝဲအမၤဃာ်ဝဲဒၣ်အတၢ်ပနီၣ်သ့ၣ်တဖၣ်အိၣ်မး, ပကမၤလီၤမၢ်အဃိသတးန့ၣ် ပမၤလီၤမၢ်အီၤ, မ့ၢ်တလိၣ်လၢပဘၣ်မၤလီၤမၢ်ဝဲဒၣ် background ဘၣ်ဒုးတလိၣ်ဘၣ်မး, တဘျီတခီၣ်န့ၣ် အဝဲတလိၣ်ဘၣ်အိၣ်, တဘျီတဘျီန့ၣ် လိၣ်အိၣ်အဃိသတးန့ၣ်မး အဝဲခဲအံၤန့ၣ် တၢ်မၤလီၢ်အပူၤ ယဖၢနုာ်ဃိစ့ၢ်ကီးလၢတၢ်မၤလီၤမၢ် background တစဲးဖိမး. မ့ၢ်ဝံၤ ပကဆီၣ်ဝဲဒၣ် keep change, ပဆီၣ် keep change ဝံၤဘျီဒ်န့ၣ် ပကွၢ်အဝဲတၢ်ဂီၤအံၤ background သ့ၣ်လီၤမၢ်လၢာ်လံနီၤ, တၢ်ပနီၣ်သ့ၣ်တအိၣ်လၢၤဘၣ်. ခဲအံၤန့ၣ် ပကဖၢနုာ်လီၤဝဲဒၣ်လံာ်မဲာ်ဖျၢၣ်သ့ၣ်နီၤ, ပကစးထီၣ်မၤကွၢ်ဝဲဒၣ်လံာ်မဲာ်ဖျၢၣ်သ့ၣ်တဖၣ်န့ၣ်နီၤ, ပကဆီၣ်ဝဲဒၣ် insert မ့ၢ်ဝံၤန့ၣ် ပကဖၢနုာ်ဝဲဒၣ်လၢ wall art မး, ပကသူဝဲဒၣ်လံာ်မဲာ်ဖျၢၣ်န့ၣ် wall art, ပကဆီဘျီ ပကဃုထၢကွၢ်ဝဲဒၣ်တခါမး, မ့ၢ်ဟဲနုာ်တဘျီဃီန့ၣ် အဝဲပကဆီဝဲဒၣ်လၢ home ဘျီဘျီန့ၣ် ပကဃုထၢဝဲဒၣ် font တဘျီဃီမး, ပကဃုထၢန့ၢ်ကညီ font ကွၢ်လၢပစဲးအ design တခါခါမး, ခဲအံၤန့ၣ် ဃုထၢကွၢ်ဝဲဒၣ်တၢ်ဖဲအံၤတခါခါသ့, မ့ၢ်ဘျီ လံာ်မဲာ်ဖျၢၣ်ဒိၣ်ဆံးသ့ၣ်, ဃုထၢတဘျီဃီန့ၣ်က့ၤ, မ့ၢ်ဝံၤန့ၣ် ပကဒိလီၤဝဲဒၣ်လံာ်မဲာ်ဖျၢၣ် select အီၤမ့ၢ်ဝံၤလီၤ ပကဒိလီၤကွၢ် OK, computer တၢ်မၤလိဒီးကညီကိးဂီၤ, လံာ်မဲာ်ဖျၢၣ်ဝဲအံၤ ပက design ကွၢ်တစဲးဖိ, န့ၣ် ဖဲအံၤန့ၣ် ပကမၤက့ၣ်န့ၢ်အီၤတစဲးဖိဒီး လံာ်မဲာ်ဖျၢၣ်မ့ၢ်ဆံးအီၤဒုး မၤဒိၣ်ထီၣ် အလွဲၢ် လံာ်မဲာ်ဖျၢၣ်အလွဲၢ်အီၤဒုး ဟဲန့ၣ်အလွဲၢ်ဒီး အဘီစ့ၢ်ကီးလီၤ. OK. ပကကွဲးလံာ်တၢ်သီတခါ, ပကကွဲးအီၤလၢလံာ်မဲာ်ဖျၢၣ်ယိယိ, န့ၣ် ပက copy အါထီၣ်, copy paste, ပအိၣ်ခံခါ, မ့ၢ်ဝံၤန့ၣ် ပက to left ထီၣ်န့ၢ်အီၤ, ပကဒိလံာ်မဲာ်ဖျၢၣ်အါဒီး ပက to left န့ၢ်အီၤ စဲးထွဲခံပၤလၢ ပကတယာ်န့ၢ်လၢအခၢၣ်သးတစဲးဖိမး. ဖဲအံၤတၢလီၢ်န့ၣ် ပကပာ်လီၤဃိန့ၢ်က့ၤလၢ ပကဘျးစဲအီၤဒီး အဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်မး, ပကမၤလီၤန့ၢ်အဆၢတစဲး, မ့ၢ်ဝံၤဒီးကလၢအံၤ အဝဲအဘျီန့ၣ် အဝဲန့ၣ်နာ်က့ ပကမၤန့ၢ်က့ၤအဆၢတစဲးမး, ပကမၤလီၤမၢ်ဝံၤ ပကဘျးစဲအီၤလၢ အဝဲ တၢ်မၤနီၣ်မၤဃးအစရီတခါယါန့ၣ်မး, ပာ်လီၤဃိန့ၢ်အဆၢတစဲး, မ့ၢ်ဝံၤပက copy အါထီၣ် အဝဲ text box လၢတၢ်ဖီခိၣ်ဂၤအံၤ ပဆီၣ်တံၢ် control ဒီးပထုးလီၤယါအံၤလီၤနီၤ, မ့ၢ်ဝံၤပ select အီၤ ပကစဒိလံာ်မဲာ်ဖျၢၣ် မ့ၢ်ဝံၤန့ၣ် ပကဆီၣ်တံၢ် control ပကထုးအါထီၣ်တဖျၢၣ်ဒီး ပကဒိလီၤ အဝဲသရၣ်လၢတလိၣ်တၢ်အမံၤ ဝံၤန့ၣ် ပကထုးလိာ်န့ၢ်အီၤတစဲး. မ့ၢ်ဝံၤဒီး ပကဆီၣ်တံၢ်ဒီး အဝဲ control ပကထုးအါထီၣ်တဖျၢၣ်ဒီး ပပာ်လၢထွဲတဘၣ်. မ့ၢ်န့ၣ် ပကဒိဘၣ်က့ၤအီၤတစဲးဖိ. မ့ၢ်ဝံၤန့ၣ် ပကတ့ကြီကြၢးကွၢ် logo လိမး, ပဆီ insert shape, ဒီးပဃုထၢကွၢ်တၢ်ကဝီၤတဖျၢၣ်. ဖၢနုာ်ကွၢ် ပကမၤထီၣ်လွဲၢ်နီၤ, အဝဲပကဆီၣ်လၢ shape fill, ပဃုထၢ gradient fill ဒီးပကဟဲထံၣ်လၢလၢပှၢ်လီၤကတၢၢ်န့ၣ်နီၤ, မ့ၢ်ဒုး အဝဲပက click ဝဲဒၣ် gradient fill ဒီးဖီလာ်ဖဲအံၤ အဝဲအိၣ်ဒီးအလွဲၢ်သ့ၣ်န့ၣ်နီၤ, ဒီး gradient stroke န့ၣ် အတၢ်အလွဲၢ်ပတုာ်သးသ့ၣ်တဖၣ်, ပကထုးန့ၢ်အီၤ အဝဲတဖျၢၣ်, မ့ၢ်ဝံၤ ပကထုးဘၣ်န့ၢ်အီၤ, မ့ၢ်ဝံၤပက click တဖျၢၣ်ဒီး မ့ၢ်ဝံၤဒီးပကဃုထၢန့ၢ်အီၤအလွဲၢ်ယါန့ၣ်လီၤမး. ခဲအံၤဃုထၢအလွဲၢ်န့ၣ်ခံခါလီၤ, ဆီၣ်ထီၣ်တထံၣ်ဒီး မ့ၢ်ဝံၤန့ၣ် ပကဆီၣ်ဝဲဒၣ်လၢ direction န့ၣ် အိၣ်ဝဲလၢအလိၤလဲၣ်လဲၣ်လီၤ. ပကဆီၣ်တလဲန့ၢ်အီၤလၢအကဝီၤ ပကလဲၤဆီၣ်ဝဲဒၣ် radius နီၤ, ဃုထၢ radius မ့ၢ် direction ဖီလာ် ပကဃုထၢအကဝီၤ, ဃုထၢအကဝီၤ နီၤ. ခဲအံၤန့ၣ် ပကမၤလံာ်မဲာ်ဖျၢၣ်အဂီၢ် ပက click လီၤက့ၤလၢ အဝဲပဒိၣ်အခီၣ်ထံးအခိၣ်တီခါန့ၣ်နီၤ, လံာ်မဲာ်ဖျၢၣ်ခါန့ၣ် ပက copy အီၤ, ပကထုးလီၤအီၤ, မ့ၢ်ဝံၤဘၣ်ဒ်န့ၣ် ပကမၤအံၣ်လီၤအဝဲအ size နီၤ. ပထုးအံၣ်လီၤန့ၢ်အီၤ, ပထုး 100 န့ၢ်အီၤ လ့ဒီးယါန့ၣ်မးနီၤ. မ့ၢ်ဝံၤန့ၣ် အဘီဘီတတိၢ်အံၤ ပကထုးဒုးကဝီၤထီၣ်က့ၤအီၤမး. ခဲအံၤန့ၣ် လံာ်မဲာ်ဖျၢၣ်န့ၣ် အိၣ်ကဝီၤဃာ်သးလံနီၤ. အဝဲလံာ်မဲာ်ဖျၢၣ်မ့ၢ်ဆံးဒီးမၤဒိၣ်ထီၣ်, မ့ၢ်ဒိၣ်ဒီးမၤလီၤဆံးအီၤယါန့ၣ်မး. အဝဲကကဝီၤဒိၣ်ထီၣ် မ့ၢ်ဝံၤန့ၣ် အဝဲ text box ခါအံၤအ size နာ်က့သ့ၣ် ပကထုးန့ၢ်အီၤ အလုၢ်အပှ့ၤထဲသိးသိးမး, ပဆီၣ်ဝဲအံၤ, မ့ၢ်ဝံၤန့ၣ်ဟဲပာ်လီၤအီၤ, ထုးဘၣ်ဂီၤန့ၢ်အီၤတစဲး. ခဲအံၤန့ၣ် အဝဲ shape ခါအံၤ အဝဲ အဒိၣ်တစဲးနီၤ, ပကဆီၣ်ဝဲဒၣ် format shape, shape format ဒီးပကဆီၣ်ဝဲဒၣ် selection pane, မ့ၢ်ဝံၤန့ၣ် ဖဲအံၤန့ၣ် အဝဲပကထံၣ်ဝဲဒၣ်ဖဲအံၤ လီၤဂာ်ဒ်သိး Photoshop အ layer မး, အိၣ်တကထၢတကထၢယါန့ၣ် ပကဆီၣ်ဝဲဒၣ် လၢ shape ခါအံၤအဖျၢၣ်ခါန့ၣ် ဘၣ်ပကမၤဒိၣ်ထီၣ် ဆံးလီၤန့ၢ်အီၤတစဲးဖိနီၤ. မ့ၢ်ဘၣ်သူၣ်ထီၣ်သူၣ်လီၤန့ၢ်တစဲးတမှဲၤလီၤနီၤ, ပကသူၣ်န့ၢ်က့ၤအီၤလၢခံပှၢ်လိၤ, အဝဲ arrow key န့ၣ်မး, ဆဲးထွဲဖီခိၣ်ဖီလာ်ယါန့ၣ်, အဝဲန့ၣ်အလီၤတံၢ်ကတၢၢ်လီၤနီၤ. ဒီးခဲအံၤန့ၣ် ပကတ့ကွၢ်ဝဲဒၣ် ကွဲးတဖျၢၣ်နီၤ, ပကတ့အီၤလၢ Microsoft Word, ပကဃုထၢဝဲဒၣ် shape န့ၣ်လၢ curve, curve ဘီန့ၣ် ပကထုးန့ၢ်အီၤ, မ့ၢ်ပကလ့အီၤတထံၣ်တထံၣ်နီၤ. မ့ၢ်ဝံၤန့ၣ် အဝဲအစးထီၣ်ဒီးကတၢၢ်န့ၣ်မ့ၢ်ဘၣ်လိာ်သးဘၣ်ဒီး ကကဲထီၣ် shape တခါနီၤ. မ့ၢ်ဝံၤန့ၣ် ပကတီထီၣ်န့ၢ်အီၤ effect တစဲးဖိနီၤ, ပဃုထၢန့ၢ်အီၤ 3D effect ယါန့ၣ်, မ့ၢ်ဘျီ ပကမၤထီၣ်န့ၢ်အလွဲၢ်တစဲးဖိ, ပသူ gradient fill လီၤ. မၤန့ၢ်အလွဲၢ်ဒီး အသူဆူၣ်ဆူၣ်တခါဒီးအဆါတခါန့ၣ်, မ့ၢ်ဝံၤန့ၣ် ပကမၤလီၤဆံးအီၤ, ဒီးပကတရံးအီၤတစဲးဖိ, မ့ၢ်ဘၣ်ပကက့ၤသုးအီၤလၢ တၢ်ကဝီၤတဖျၢၣ်ခီၣ်ထံး, မ့ၢ်ဒိၣ်မ့ၢ်ဆံးဘၣ်ပဘၣ်တယာ်န့ၢ်အီၤဒီး မၤဒိၣ်ဒီးမၤလီၤဆံးန့ၢ်က့ၤအီၤတစဲးဖိ, မ့ၢ်ဝံၤဒီးအဝဲပမ့ၢ်အဲၣ်ဒိး မၤဘၣ်က့ၤ ဆဲးကတစဲးတမှဲၤဒီး ပကလဲၤဆီလၢတၢ်ဖီခိၣ်နီၤ edit point ဖဲအံၤနီၤ, ဝံၤဒီးသူသူတိၢ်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 န့ၣ် ပကထုးန့ၢ်အီၤ ပကမၤက့ၢ်ဒိၣ်ထီၣ်တစဲး သိးလၢတၢ်ကဝီၤတဖျၢၣ်နီၤ, ထုးလီၤန့ၢ်ဖီလာ်တစဲး, လၢတစဲး ပမၤဆိထဲအံၤလီၤနီၤ, မၤခိၣ်ကြၢးတၢ်လီၤ, လၢဝံၤန့ၣ် အဝဲ ပက flip ကွၢ်, ဃးကွၢ်တစဲးဖိန့ၣ်, ဒီးပကလဲၤ copy အီၤ, ဆီ copy ဆီဝဲဒၣ် paste, ဘၣ်ဒီးပကဆီဝဲဒၣ် format shape ဖဲအံၤ flip နီၤ, flip သုးန့ၢ်အီၤလၢအံၤဘၣ်တဖျၢၣ်, အဝဲပကတ့ဆိထဲအံၤလီၤနီၤ, မ့ၢ်ဝံၤန့ၣ် ပကဘျးစဲအီၤလၢ တၢ်ဂ့ၢ်တၢ်ကျိၤတခါခါအဂီၢ်နီၤ, ပကက့ၤအိၣ်ထီၣ်က့ၤလၢ Microsoft Excel ဒီးပကဒိကွၢ်ဝဲဒၣ်တၢ်ဂ့ၢ်တၢ်ကျိၤ အိၣ်ဒီး Microsoft Excel, Microsoft Excel မ့ၢ်ပၢၢ်ထီၣ်န့ၣ်ဝဲ ပကမၤလၢ blank document န့ၣ်လီၤနီၤ, မ့ၢ်န့ၣ် ပက select န့ၢ် အကွဲး နီၤ ကွဲးတဆံခံဆံနီၤ, ဝံၤန့ၣ် ပကဆီတလဲန့ၢ်အီၤလၢကညီကျိာ်တဘျီဃီ လံာ်မဲာ်ဖျၢၣ်န့ၣ် ပကဆီတလဲအီၤလၢပှၤကညီကျိာ်, ဒီးလံာ်မဲာ်ဖျၢၣ်ဒိၣ်ဆံးသ့ၣ် ပကဃုထၢန့ၢ်အီၤ ပကမၤဒိၣ်ထီၣ် မၤလဲၢ်ထီၣ်ဝဲဒၣ်အကွဲးခါအံၤ အကဆူးခါအံၤတစဲး မ့ၢ်ဝံၤ ပကဒိလီၤကွၢ်ဝဲဒၣ်ပှၤမံၤပှၤသၣ်, ဒီးအဝဲပှၤမၤလိတၢ်အပတီၢ် မ့ၢ်န့ၣ် ပက save အီၤနီၤ, ပကဆီ file ပကဆီဒီး save, ပက save အီၤလၢ desktop လီၤ. ပကဟ့ၣ်အမံၤနီၤ, ပကဒိးန့ၢ်အမံၤတဖျၢၣ်, certificate, certificate, ပကဆီဒီး save, မ့ၢ်ပကပဲကွံာ်အီၤ, ပကက့ၤအိၣ်ထီၣ်က့ၤ Microsoft Word, မ့ၢ်ဘျီန့ၣ် ပကဆီန့ၢ်အီၤလၢ အဝဲ mailing March, ပကဆီ start mail, ပကဆီဒီး step by step, မ့ၢ်ဒီးဖဲအံၤပက check န့ၢ်အီၤလၢ directory မး, ပက check န့ၢ်အီၤ ပကဆီလၢဖီလာ်ဖဲအံၤ starting document, ဒီးန့ၣ်အဝဲကလဲၤဆူညါတတီၤ, ပကသူန့ၢ်အီၤလၢ အဝဲ use existing list န့ၣ်, ပကဆီန့ၢ်အီၤလၢ ဖီလာ် next တထံၣ်ဒီး ပကဃုထၢက့ၤ အစးတက့ file တဘ့ၣ်အံၤ, ပကဟဲနုာ်လီၤ ဆီ OK. အခဲအံၤန့ၣ် လံာ်မဲာ်ဖျၢၣ်သ့ၣ်အိၣ်ကလီၤဝါတဘၣ်ဂီၤဘၣ်, ပဒိလၢကညီအဃိသတးန့ၣ်, မ့ၢ်ဝံၤန့ၣ် ပကဖၢနုာ်လီၤဝဲဒၣ် အဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အဂီၢ် ပကဖၢနုာ်လီၤဝဲဒၣ် word art မ့ၢ်ဝံၤဘျီ ပကလဲၤဆီဝဲဒၣ် mailing merge, ပဃုထၢန့ၢ်အီၤတခါ, တၢ်ခဲအံၤန့ၣ်အမံၤနီၤ, ပှၤကညီအမံၤခါန့ၣ် ဖၢနုာ်အီၤ, ဒီးပထုးလီၤန့ၢ်အီၤလၢအလီၢ်, မ့ၢ်ဝံၤန့ၣ် ပကဆီတလဲဘၣ်က့ၤအီၤလၢကညီလံာ်မဲာ်ဖျၢၣ် အဒိဆံးသ့ၣ် ပကဆီတလဲဘၣ်က့ၤအီၤ, ဒီးအ text box အ size နာ်က့ ပကထုးလဲထီၣ်န့ၢ်က့ၤအီၤ, ပကဘၣ်ထုးထီန့ၢ်အီၤနီၤ, တဘျီဘျီပှၤမံၤန့ၣ် အထီအိၣ် အဖုၣ်အိၣ်, အဃိသတးန့ၣ် ပကထုးန့ၢ်အီၤလၢအထီတဘျီဃီ, မ့ၢ်ဝံၤတဂၤ ပကဆီလီၤကဒီး word art တခါ ပကဖၢနုာ်ကဒီး တၢ်ဂ့ၢ်တၢ်ကျိၤခံခါတခါ, ဒီးမၤလိတၢ်အပတီၢ်, အဒ်န့ၣ် ပကထုးလီၤအီၤ, ဒီးပကဆီတလဲဘၣ်အီၤစ့ၢ်ကီး အဝဲကညီလံာ်မဲာ်ဖျၢၣ် အဝဲထုးအံၣ်လီၤန့ၢ်အီၤလၢပပာ်လီၤဃိအလီၢ်မုၢ်ဂၤဂၤ, အဝဲပဘၣ်တယာ်န့ၢ်အီၤတစဲးဖိမး, မ့ၢ်ဝံၤပကဖၢနုာ်လီၤဒီးလၢအသီတခါနီၤ, ပကဆီဒီး insert, ဖၢနုာ်လီၤဒီး word art တခါဒီး ပကဆီ mailing merge, ပထၢန့ၢ်အီၤတၢ်ဂ့ၢ်တၢ်ကျိၤခံခါတခါဒီး, အဝဲဆီတလဲဘၣ်ဒီးကညီလံာ်မဲာ်ဖျၢၣ်, ပကထုးလီၤန့ၢ်အီၤနီၤ. ပထုးလီၤန့ၢ်လၢ အဝဲသ့ၣ်အကစၢ်အလီၢ်, မ့ၢ်ဘၣ်ဝဲလံဒီး ပမၤဒိၣ်ထီၣ်ဆံးလီၤဒံးမဲာ်ဖျၢၣ်နီၤ. ပကထီၣ်န့ၢ်က့ၤအီၤဒ်သိးမုၢ်ကပဒိခါန့ၣ်, မ့ၢ်ဝံၤဆီတလဲန့ၢ်အီၤအလွဲၢ်သ့ၣ်န့ၣ်, ပမ့ၢ်ဒိၣ်မးလီၤဆီလွဲၢ်ဒီးဆီတလဲအီၤ လၢအံၤခါန့ၣ် လိၣ်တစဲး, ပကမၤန့ၢ်အလွဲၢ်လၢအဂီၤ, မၤဆီတလဲကွၢ်လၢအဂီၤ, သၢခါလၢ ကဲဆီတလဲလွဲၢ်မ့ၢ်ဝံၤဒီး ကလဲၤလီၤဆီကဒီးလၢတၢ်ဖီလာ်ဖဲအံၤ next preview နီၤ. ဒီးပကကွၢ်က့ၤ မ့ၢ်ကလံာ်မဲာ်ဖျၢၣ်သ့ၣ်န့ၣ် ကဲထီၣ်က့ၤ လၢပဒိလၢ Microsoft Excel ပူၤ တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ. ပဆီတလဲကွၢ်တဂၤတဂၤ အတၢ်ဂ့ၢ်တၢ်ကျိၤဒီးအကစၢ်မ့ၢ်ဘၣ်ဂီၤဒီး ပကလဲၤလီၤဆီက့ၤလၢတၢ်ဖီလာ် ဆီဝဲဒၣ်တၢ်ဖီလာ် next လၢအလီၢ်ခံကတၢၢ်တထံၣ်န့ၣ်. ပဆီဝဲအံၤမ့ၢ်ဝံၤဒီး အဝဲန့ၣ်ဝံၤလံနီၤ. OK ဒီး ပကဘၣ်က့ၤ print ထီၣ်လီၤနီၤ. ပမ့ၢ်ဒိး save အီၤလၢ PDF သ့ၣ်န့ၣ် ပ save အီၤန့ၣ်က့ၤ, ဖဲ PDF အလီၢ်အိၣ်က့ၤ. ပမ့ၢ်ဒိး print ထီၣ်အီၤဒီး ပကဆီ finish merge နီၤ, finish and merge, ပကဆီဝဲဒၣ် print document ဒီးဖဲအံၤန့ၣ် အဝဲဒၣ် all record နီၤ. ပမ့ၢ်ဒိး print ထီၣ် အဝဲ database ဒီး current record, ယ print ထီၣ်အီၤဒီး အတအိးထီၣ်ဃာ်သးဘၣ်, အတဘျးစဲထီၣ် computer ဘၣ်အဃိသတးန့ၣ် print ထီၣ်တန့ၢ်ဘၣ်. ဒီးဖဲအံၤန့ၣ် ကဲဝဲဒၣ် ပမ့ၢ်ဒိးကွၢ်ဝဲဒၣ်တဂၤတဂၤ ပဆီဖဲအံၤသ့စ့ၢ်ကီး ဒီးပဆီကွၢ်နီၣ်ဂံၢ်ဖဲလဲၣ်တဖျၢၣ်လဲၣ်လၢပက print ထီၣ်လဲၣ်ဒီး ပ print ထီၣ်ယၤန့ၣ်သ့တဘျီဃီနီၤ. အဝဲန့ၣ် ပှၤကညီအဂၤ ယဲၢ်ဂၤဃုဂၤ, ပမ့ၢ်အဲၣ်ဒိးမၤလၢပှၤကညီအဂၤ 1000 န့ၣ် အဝဲန့ၢ်ခဲလၢာ်လီၤ. ပမ့ၢ်အဲၣ်ဒိးဒိ, ပမ့ၢ်အဲၣ်ဒိး print ထီၣ်နီၣ်ဂံၢ် စးထီၣ်ဖဲလဲၣ်တုၤဖဲလဲၣ်ဒီး ကွၢ်လၢပက print ထီၣ်နီၤ, န့ၢ်ခဲလၢာ်လီၤ. OK, တၢ်ဘျုးကိးဂၤဒဲး.